နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးသ့ၣ်တဖၣ်တဘျီကဒီးနီၤ, ဆိကမိၣ်သးလၢကမံလံဒီး ကွၢ်ကွၢ်တၢ်ကစီၣ်ဒီး ဟဲပၢၢ်ထီၣ်ကဒီးတခါဒီး ဘၣ်သးသ့ၣ်ညါ ဘၣ်သးဒုးသ့ၣ်ညါ တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်စ့ၢ်ကီးနီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Online ယိၤအတၢ်ကစီၣ်အ page အိၣ်တခါ, အဝဲသ့ၣ်ဆိအ website တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ဖဲတနံၤညါအံၤလီၤနီၤ, ဖဲ 6 9 2022 တၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 4 နၣ်ရံၣ် 45 မံးနံးနီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ สาว 16 สุดช้ำ ถูกหลอกไปขายตัวฝั่งพม่า ปวีณาประสานทหารบุกช่วย တဲဝဲဒၣ်လၢ ယိၤမုၣ် 16 နံၣ်သးစၢ်စၢ်ဖိလီၤတဂၤ ဘၣ်တၢ်လံၣ်အီၤ လဲၤဆါအီၣ်လၢပယီၤကီၢ်တကပၤ အဃိသတးန့ၣ် တဲဝဲဒၣ်ပှၤလၢနုာ်လီၤမၤစၢၤတၢ်တဘျီညါအံၤဒီး ပကိးဝဲဒၣ်လၢပဝံနါ, ပဝံနါန့ၣ်ဒီး ဆဲးကျိးလီၤဝဲဒၣ်သးဒီးယိၤသုးသ့ၣ်တဖၣ် လၢအအိၣ်ဝဲဒၣ်လၢဝ့ၢ်မဲဆီးအံၤ ဒ်သိးဒီးကမၤစၢၤက့ၤဝဲဒၣ်သးစၢ်မုၣ်ဖိတဂၤအံၤန့ၣ်လီၤ. အဝဲန့ၣ်ယိၤမုၣ် ဘၣ်တၢ်လံၣ်အီၤ ဒီးဘၣ်တၢ်လဲၤဆါအီၣ်အီၤ လၢမၠၣ်ဝတံၤ, အဃိသတးန့ၣ် တၢ်ကစီၣ်တခါအံၤန့ၣ် မၤသးဒ်လဲၣ်န့ၣ်ဒီး အဝဲဒၣ်ပကလဲၤကွၢ်သကိးအီၤနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, foundation တခါကိးဝဲဒၣ်လၢယိၤကျိာ် มูลนิธิปวีณาหงสกุล foundation တခါအမံၤဒ်န့ၣ် ပာ်ဖှိၣ်ထီၣ်အသးဒီးသုး ဝံၤဘျီန့ၣ်ဒီး ราบ 14 ราบ 14 န့ၣ် အိၣ်ဖဲဝ့ၢ်မဲဆီးပူၤလီၤနီၤ. နုာ်လီၤမၤစၢၤဝဲဒၣ် အဝဲမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်နီၤ, နုာ်လီၤမၤစၢၤဝဲယိၤသးစၢ်မုၣ် 16 နံၣ်တဂၤ လၢဘၣ်တၢ်လဲၤဆါအီၣ်န့ၣ် တမ့ၢ်လဲၤဆါအီၣ်လိၤလိၤဘၣ်, လဲၤဆါလၢ karaoke အလီၢ်ကဒီးတဲဝဲဒၣ် လၢမၠၣ်ဝတံၤကီၢ်ပယီၤပူၤ, ဒီးတကးဒံးဘၣ် တဲဝဲဒၣ်ဘၣ်တၢ်မၢဆူၣ်အီၤ လၢအဝဲဒၣ်ကဘၣ်ဆါလီၤအီၣ်အသးစ့ၢ်ကီး, ဒီးဖဲန့ၣ်အဆၢကတီၢ်ခါန့ၣ်ဒီး ဘၣ်ဒီး phone န့ၣ်သူဘၣ်ဝဲဒၣ်ဒ်အံၤဆိကမိၣ် ဘၣ်ဆၣ်နာ်က့ၤဒီး မ့ၢ်ကသူဟုၣ်ဝဲဒၣ်ကွၢ်တဲတဘၣ်ဘၣ်, အဝဲ chat ဝဲတဲဘၣ် အမိၢ်အပၢ်န့ၣ် တဲဝဲဒၣ်လၢသးတိဘၣ်တၢ်နးနးကျံၤကျံၤဒိၣ်မး သးဘၣ်သးသံနီၤ. အဃိသတးန့ၣ်ဒီး လၢခံဘျီန့ၣ်ဒီး ယိၤသုးန့ၣ်ဃ့ဝဲဒၣ် အ location လၢအဝဲအိၣ်တၢ်လီၢ်န့ၣ် မၢဆှၢန့ၢ်ယိၤသုး ဝံၤဘျီလၢအကတၢၢ်န့ၣ်ဒီး တဲဝဲဒၣ်လၢပှၤမၤစၢၤအီၤ အဝဲဒၣ်ဟးထီၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်နီၤ. ကဲ မ့မ့ၢ်လၢတၢ်ကစီၣ်အကံၢ်အလဲဃီန့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကဲထီၣ်သးလၢလါ September ထီၣ်တသီလံ, လါ September ထီၣ်တသီန့ၣ် တဲဝဲဒၣ်မါဝၤခံဂၤ အဝဲကဲဝဲဒၣ်ပှၤဘူရံရမ်, တၢ်လၢဘူရံရမ်န့ၣ် အိၣ်ကဒါဝဲဒၣ်လၢ ဘူးကဒါလၢလါအကီၢ်ဆၢလၢန့ၣ်တကပၤ, မါဝၤခံဂၤအံၤန့ၣ် အိၣ်လၢဘူရံရမ်န့ၣ်ဒီး အဝဲဟဲဃ့ဝဲဒၣ်တၢ်မၤစၢၤ လၢ foundation ဖဲယဖးမုၢ်ကၢအမံၤန့ၣ် มูลนิธิปวีณาหงสกุล အအိၣ် ဒီးအဝဲမါဝၤခံဂၤန့ၣ် ဟဲပာ်ဖျါထီၣ်တဲဝဲဒၣ် သးဖိမုၣ်အမံၤလိာ်ကွဲလၢနုး အသးအိၣ်ထဲ 16 နံၣ်လီၤ တဲဝဲဒၣ်. သးဖိမုၣ်တဂၤန့ၣ် ဘၣ်တၢ်လံၣ်အီၤလၢအတကိးမုၣ်ယိၤကဒဲကဒဲလီၤ. ယိၤမုၣ်တဂၤန့ၣ်မံၤလၢအီ တဲဝဲဒၣ်ဒ်န့ၣ် သ့ၣ်ညါလီၤသးလၢ Facebook ပူၤလီၤ တဲဝဲဒၣ်. အဝဲန့ၣ်မုၣ်ကဒဲကဒဲလီၤနီၤ, တမ့ၢ်ခွါဒီးမုၣ်ဘၣ်, မုၣ်ကဒဲကဒဲလီၤ သ့ၣ်ညါလီၤသးလၢ Facebook ပူၤ တဲဝဲဒၣ်. ဝံၤဘျီန့ၣ်ဒီး အတၢ်ကွဲမၢသးဟဲဟးလိာ်ကွဲလၢတၢ်လၢမဲဆီးတကပၤန့ၣ်, အဃိသတးန့ၣ် တဲဝဲဒၣ် သးဖိမုၣ်န့ၣ်ဒီး အဝဲအိၣ်ဒီးအဖံ လၢဘူရံရမ် ဝံၤဘျီန့ၣ်ဒီး မ့မ့ၢ်လၢအမိၢ်အပၢ်ခီန့ၣ် ပှၤလၢဟဲတဲဘၣ် ပဝံနါဟူစကူတဂၤန့ၣ်ဒီး အဝဲမၤဝဲဒၣ်တၢ်လၢစရးဘူရံ ခီပညီတအိၣ်ဘူးဒီးအဖိမုၣ်ဘၣ်. ဝံၤဘျီန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် အဝဲဒၣ်ကဲထီၣ်အသးလၢလါ August 29 သီ 2022 အဝဲ chat တဲဘၣ်ဝဲဒၣ်အမိၢ်န့ၣ် တဲဝဲဒၣ်လၢအီ မၢသးလဲၤဟးလၢတၢ်အကီၢ်ရ့ၣ် လၢဝ့ၢ်မဲဆီးတကပၤ တဲဝဲဒၣ်. ဘၣ်ဆၣ်နာ်က့ၤဒီး တုၤမ့ၢ်လၢသးဟဲတုၤဘျီန့ၣ်ဒီး အခီပညီကတိၤသကိးတၢ်ဒ်လဲၣ်သ့ၣ်ညါဘၣ်, သးစၢ်မုၣ်ဖိတဂၤဒီး နူၤကၢ်နါကၢ်နာ်အီၣ်ဝဲဒၣ်လၢ နာ်အီၣ်ဝဲဒၣ်ကၠီန့ၣ် ဟဲဟးဝဲဒၣ်လၢမဲဆီးန့ၣ် ဝံၤဘျီန့ၣ်ဒီး တၢ်ဟဲတုၤဘျီဒီး တၢ်ပလဲၤဟးဂီၤသးလၢ လဲၤခီဂီၤသူမှဲကျိလဲၣ်ဃီၤလၢန့ၣ်ပၤ ဝံၤဘျီန့ၣ် တၢ်တဲတၢ်လၢဟဲမၤတၢ်လၢ karaoke အလီၢ်ဖဲဖဲအံၤ တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး မၤတၢ်တမံၤဒီးတကးလၢၤဒီး တဲဝဲဒၣ်ဘၣ်မၤကဒီးကိးမံၤကိးက့ဒီး မၢဆါလီၤအီၣ်လၢသးကဒီး တဲဝဲဒၣ် နီၢ်ကီၢ်ဒုးတဘၣ်သးဆါဘၣ်ဒီး အိၣ်လၢပှၤစု ဒုၣ်စုတီၤဖီလာ်ဘျီဒုးတမၤက့ၤတဘၣ်လၢၤ, အဝဲ chat တဲဘၣ်ဝဲဒၣ်အမိၢ်န့ၣ် သးဘၣ်သးသံဒိၣ်မး သးတူၢ်တကဲလၢၤဘၣ် တဲဝဲဒၣ်. အဃိသတးန့ၣ် မၤစၢၤသးက့ၤ မိၢ်ပၢ်သ့ၣ်ဧၢ တဲဝဲ, တုၤမ့ၢ်လၢမိၢ်ပၢ်တဂၤနၢ်ဟူဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်ဘျီန့ၣ်ဒီး ဒ်သိးဒီးယတဲဖဲမုၢ်ကၢၤန့ၣ် လါထီၣ်တသီ, လါ September ထီၣ်တသီန့ၣ်ဒီး အဝဲ ဟဲဃ့ဝဲဒၣ်တၢ်မၤစၢၤလၢ မူၤနံၣ်ထံၣ်ပဝံနါ ဟူစကူ အအိၣ်နီၤ မၢမၤစၢၤဝဲဒၣ်သးဖိမုၣ်တဂၤအံၤတက့ၢ်နီၤ. သးဘၣ်ယိၣ်တၢ်ဒိၣ်မးလၢသးဖိမုၣ်န့ၣ် ကမၤသံလီၤအသးန့ၣ်လီၤ. ဒီးလီၤတံၢ်လီၤနီၤ ကဲသးစၢ်လီၤဒီး အဝဲဘၣ်သဂၢၢ်ဒီးတၢ်ကီတၢ်ခဲတခါအံၤဒုး မ့ၢ်တဲလိၤလိၤဒုးလီၤသးကညီၤဖးဒိၣ်ညါက့ၤ. တုၤမ့ၢ်လၢအဝဲဒၣ် ပဝံနါတဂၤအံၤ အဝဲနၢ်ဟူဘၣ်တၢ်ကစီၣ်ဘျီန့ၣ်ဒီး သံကွၢ်သံဒိးဝဲဒၣ် တဲဝဲဒၣ် ဘၣ်ထွဲဘၣ်ဃးသးဒီးအဖိမုၣ်ဂ့ၤမးနီၤ သံကွၢ်သံဒိးဝဲဒၣ်အဖိမုၣ်ဂ့ၤန့ၣ် ဝံၤဘျီန့ၣ် တဲဝဲဒၣ်မၢဆှၢဃီၤ တၢ်အိၣ်တၢ်ဆိးအလီၢ် လၢအလီၤတံၢ်လီၤဆဲးစဲးဖိ ဘၣ်ဆၣ်နာ်က့ဒီး နီၢ်နူး 16 နံၣ်တဂၤအံၤန့ၣ်ဒီး တဲပၠးဝဲဒၣ်အမိၢ်ပၢ်တဘၣ်ဘၣ် မ့ၢ်အိၣ်ဖဲလဲၣ်တီၤလဲၣ် ဝံၤဘျီန့ၣ်ဒီး တဒိးန့ၢ်ဘၣ်ဝဲ တၢ်စံးဆၢလၢအလီၤတံၢ်လီၤဆဲးဘၣ်. အဃိသတးန့ၣ်ဒီး အဝဲပဝံနါတၢ်တဲအီၤမ့မ့ၢ်ကန့ၣ်န့ၣ် ခိးတုၤလၢနဖိမုၣ်ဆဲးကျိးကဒါက့ၤနၤ မ့ၢ်ဝံၤဘျီမး အဝဲဒၣ်သံကွၢ်သံဒိးအီၤ အဃိသတးဒီးန့ၣ် မ့မ့ၢ်လၢ ပဝံနါတခီန့ၣ်ဒီး အဝဲဆဲးကျိးဝဲဒၣ်ဒီး ပှၤဘၣ်မူဘၣ်ဒါ ယိၤကိးဝဲဒၣ် กงสุล กระทรวงการต่างประเทศ ထံချၢကီၢ်ချၢပှၤခိၣ်ပှၤနၢ်သ့ၣ်တဖၣ်န့ၣ် လၢအအိၣ်လၢလီၢ်ကဝီၤ လၢအဘူးလိာ်သးဖဲန့ၣ်န့ၣ်ဒီး တဲဝဲဒၣ်မၢမၤစၢၤပၠးကွၢ်ထံၣ် မ့ၢ်သးစၢ်မုၣ်တဂၤန့ၣ် မ့ၢ်အိၣ်ဖဲလဲၣ်တီၤလဲၣ်န့ၣ်လီၤ. အဃိသတးန့ၣ်ဒီး အဝဲဒၣ်ဟးဃုဒုးဟးဃုသံကွၢ်ဒၣ်ပှၤတဘျုးဂၤ ဘၣ်ဆၣ်နာ်က့ဒီး တဒိးန့ၢ်ဘၣ်ဝဲဒၣ်တၢ်စံးဆၢလၢအလီၤတံၢ်လီၤဆဲးနီတမံၤဒံးဘၣ်နီၤ. မ့ၢ်ဝံၤဘျီန့ၣ်ဒီး ပဝံနါတဂၤအံၤ ပကတဲတ့ၢ်မးလၢအဝဲ အတၢ်ဂုာ်ကျဲးစၢးန့ၣ် တကတၢၢ်ဒံးဘၣ်နီၤ. ဆဲးကျိးဆဲးကျၢလိာ်သးဒီးယိၤသုးလၢခိၣ်ဒိၣ်နၢ်လဲသ့ၣ်တဖၣ်န့ၣ် သ့ၣ်ညါဘၣ်ဝဲဒၣ်လၢ နီၢ်နူးတဂၤအံၤ သးစၢ်မုၣ်တဂၤအံၤန့ၣ် ဘၣ်တၢ်လဲၤဆါအီၤလၢရၤမတံန့ၣ်လီၤ. အဃိသတးဒီးန့ၣ်ဒီး အဝဲသုးခိၣ်သုးနၢ်လၢဝ့ၢ်ကံၢ်မဲဆဲးကျိးဆဲးကျၢလိာ်သးဒီးလၢအဝဲဒၣ် ရၣ် 14 လၢမဲဆီးတကပၤ သုးခိၣ်ကျၢၢ်န့ၣ် အမံၤဝဲဒၣ်လၢ พันเอก เจษฎา แสนทน အဝံသးစူၤ အဝဲဒၣ် นรงชัย เจริญชัย ဖဲဝ့ၢ်မဲဆီးအပူၤအံၤ သုးခိၣ်တဂၤအံၤန့ၣ် အဒိၣ်ကတၢၢ် အဃိသတးဒီးန့ၣ်ဒီး အဝဲအိၣ်ခိးဝဲဒၣ်တၢ်စံးဆၢ လၢနီၢ်နူး 16 နံၣ်တဂၤအံၤ ဝံၤဘျီန့ၣ် ဖဲလါထီၣ် 4 သီ ဖဲအပူၤကွံာ်ဖဲမဟါတဟါန့ၣ် အဝဲဒၣ်နီၢ်နူးန့ၣ် ဖးဘၣ်ဝဲဒၣ် message လၢအမိၢ်ပၢ်ဆှၢန့ၢ်အီၤ ဝံၤဘျီန့ၣ် အဝဲဒၣ်ကရီဆှၢဃီၤဝဲဒၣ် အ location လၢအဝဲ application ပကိးဝဲဒၣ်လၢ Line ဆှၢဃီၤဝဲဒၣ် ဆှၢဃီၤဟ့ၣ်အမိၢ်အပၢ် ဝံၤဘျီန့ၣ်ဒီး တၢ်တနံၤဃီန့ၣ်လီၤ. တၢ်တနံၤဃီန့ၣ်လီၤ ပဝံနါဃီန့ၣ်ဒီး တုၤမ့ၢ်လၢဒိးန့ၢ်ဘၣ်ဝဲဒၣ်သးစၢ်မုၣ်တဂၤ အအိၣ်တၢ်ဆိးတၢ်လီၢ်အ location လီၤတံၢ်လီၤဆဲးဘျီလံန့ၣ် အဝဲကရီဆဲးကျိးဝဲဒၣ်ဒီး ရၣ် 14 အခိၣ်နီၤ ပကိးလၢ พันเอก นรงชัย เจริญชัย တဂၤအံၤန့ၣ် ဝံၤဘျီန့ၣ်ဒီးဆှၢန့ၢ်ဝဲဒၣ်တၢ်အုၣ်သးလၢလၢပှဲၤပှဲၤ ဝံၤဘျီန့ၣ်ဒီး တၢ်တနၤန့ၣ်ဒီး အဝဲ သုးခိၣ်တဂၤအံၤ นรงชัย เจริญชัย တဂၤအံၤန့ၣ်ဒီး အဝဲတဲဝဲဒၣ်တၢ်လၢမၠၣ်ဝတံၤန့ၣ် ကရၣ်အိၣ်က့ၤအိၣ်အတီၤလၢအဆံညါ အဃိသတးန့ၣ် တဲဝဲဒၣ်မ့ၢ်သ့မ့ၢ်ဘၣ်ဃီန့ၣ်ဒီး တဲပၠးကွၢ်နကရၣ်အိၣ်က့ၤအဆဲ အမံၤလၢအလီၤတံၢ်လီၤဆဲးတစဲးဖိ အဝဲသံကွၢ်ကဒီးအဖိမုၣ်ဒီး အဖိမုၣ်ဒီးတဟ့ၣ်ဒီးတၢ်စံးဆၢတက့ၢ်ဘၣ်. ယဆိကမိၣ်သးလၢဘၣ်ဒီးတၢ်န့ၣ်ကဂဲၤဟုၣ်အ phone က့လီၤ. ဘၣ်ဆၣ်နာ်က့ တုၤမ့ၢ်လၢလါထီၣ် 5 သီ ဖဲမဟါတနံၤလၢဟါခီလီၤဘျီန့ၣ် သးစၢ်မုၣ် 16 နံၣ်တဂၤအံၤန့ၣ် ဆှၢဃီၤကဒီးဝဲဒၣ် ကရၣ်အိၣ်က့ၤလၢဘၣ်တၢ်မၢအီၣ်အီၤဖဲန့ၣ်န့ၣ် အမံၤအသၣ် ဝံၤဘျီန့ၣ် တုၤမ့ၢ်လၢဒိးန့ၢ်ဘၣ်ဝဲဒၣ် ကရၣ်အိၣ်က့ၤတဖျၢၣ်အံၤ အမံၤအသၣ် လီၤတံၢ်လီၤဆဲးဝံၤလံတဘျီန့ၣ် ယိၤသုးသ့ၣ်တဖၣ်န့ၣ် ဆဲးကျိးဆဲးကျၢလိာ်သးဒီး ပယီၤသုး လၢအအိၣ်ဝဲဒၣ်လၢ ရၤမတံအပူၤ ဒ်သိးဒီး ကမၤစၢၤက့ၤဝဲဒၣ်သးစၢ်မုၣ်နီၢ်နူး 16 နံၣ်တဂၤအံၤ ဒ်သိးဒီးကဟးထီၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ် မ့ၢ်မၤတၢ်ကတိၤလၢအဖုၣ်ဖုၣ်န့ၣ်ဒီး အဝဲစံၣ်ထီၣ်ဘၣ်ဝဲဒၣ် စံၣ်ထီၣ်ဘၣ်ဝဲဒၣ်ခီဖျိလၢပယီၤ ဒီးယိၤသုးခံခီခံကပၤလၢအတၢ်ဆဲးကျိးဆဲးကျၢလိာ်သး ဒီးတၢ်တနံၤန့ၣ်လီၤ. မုၢ်နၤခီန့ၣ်ဒီးပှၤမၢဝဲဒၣ်သးစၢ်မုၣ်တဂၤအံၤ ဟးက့ၤဝဲဒၣ် ဟဲက့ၤခီဝဲဒၣ်ဃုမွဲကျိ ဒီးအဝဲဒၣ် ဟဲက့ၤထံၣ်လိာ်ဝဲဒၣ်သးဒီးပဝံနါ ဟူစကူ ပှၤလၢသုးကျဲၤမၤစၢၤအီၤတၢ်တဂၤအံၤ ဝံၤဘျီန့ၣ်ဒီးတိလိာ်သးဒီးပၢၤကီၢ်ခိၣ်သ့ၣ်တဖၣ် ဝံၤဘျီန့ၣ်ဒီးသးစၢ်မုၣ်တဂၤအံၤ ဘၣ်တၢ်ကရီဆှၢအီၤ လၢမဲဆီးတၢ်ဆါဟံၣ် ဖဲလါထီၣ် 5 သီမုၢ်နၤခီန့ၣ်လီၤ. ဝံၤဘျီန့ၣ်ဒီး လါထီၣ် 6 သီခီပညီတနံၤညါအံၤန့ၣ် ပဝံနါ ဟူစကူ foundation အကစၢ်တဂၤန့ၣ်ဒီး အဝဲဒၣ် ဟဲကွဲဝဲဒၣ် သးစၢ်မုၣ်တဂၤအံၤ အမိၢ်အပၢ် ဒ်သိးဒီးကဟဲအိၣ်သကိးဝဲဒၣ်အဖိမုၣ်လၢဝ့ၢ်မဲဆီးအပူၤန့ၣ်လီၤ. အဃိသတးဒီးန့ၣ်ဒီး အဝဲကဘၣ်လဲၤစံးဘျုးစံးဖှိၣ်က့ၤဝဲဒၣ်ယိၤသုးသ့ၣ်တဖၣ် လၢ အမၤစၢၤအသုဝဲသ့ၣ်တဖၣ် မ့တမ့ၢ်လၢယိၤသုးဘၣ်န့ၣ် ပဝံနါတဲဝဲဒၣ်လၢ အဝဲ ဘၣ်တဘၣ်သးစၢ်မုၣ်တဂၤအံၤန့ၣ် တဟးထီၣ်ဘၣ်ဒံးဘၣ် ကဘၣ်အိၣ်ဒံးပှဲၤနံၣ်ပှဲၤလါလဲၣ်တဲတဘၣ်ဘၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ်ဃီတုၤလၢနဖိမုၣ်မ့ၢ်အိၣ်ဆူၣ်အိၣ်ချ့ထီၣ်က့ၤမး ဝံၤဘျီန့ၣ်ဒီး အဝဲဒၣ် ကဘၣ်တၢ်က့ၤဆှၢကဒါက့ၤအီၤ ဆူအမိၢ်အပၢ်အိၣ်လီၤတံၢ်လီၤဆဲးတဘျီကဒီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ယိၤမုၣ်တဂၤလၢဘၣ်တၢ်လဲၤဆါအီၤ လၢကရၣ်အိၣ်က့ၣ် လၢမၠၣ်ဝတံၣ်ဝ့ၢ်ပူၤ ဒီးတၢ်မၤတဘၣ်ဘၣ်တၢ် 16 နံၣ်လီၤ. တၢ်လၢညါဘီဒံးလီၤ. နီၢ်ကီၢ်န့ၣ် ကဘၣ်အိၣ်လၢတၢ်ဖံးလိၣ်မၤလိအဆၢကတီၢ်ခါလီၤ. ခီဖျိလၢနာ်အီၤပှၤကညီ ယဆိကမိၣ်လၢခံပှၤကဘၣ်လူၤဖီၣ်ကဒါက့ၤပှၤလၢ အလဲၤဆါအီၣ်တၢ်တဂၤန့ၣ် အဝဲန့ၣ်မ့ၢ်ဝဲဒၣ်တနၤညါအံၤတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ကၠိပှၤစၢၤပှဲၤအံၤလီၤ. တၢ်ဘျုး.